တၢ်ဆိၣ်ဂ့ၤလီၤနီၤ, တၢ်ဆိၣ်ဂ့ၤလီၤ, တၢ်တဘိအံၤ ယဟဲထုးထီၣ်ဒီး ယူဝဲနီၤ, ဒီး အမိၢ်ပှၢ်ဒ်တထံၣ်ဘၣ်ဒံးဘၣ်, နာ်က့ဒီး ပကကွၢ်သကိးဖဲနီၤ. တၢ်ဆိၣ်ဂ့ၤအါ, ဟဲလဲၤပာ်ယွၤ, ပဒိးန့ၢ်ဘၣ်. ခဲအံၤ ပထံၣ်ဘၣ်အံၤနီၤ, တၢ်တဘိဟီအံၤလီၤ, တၢ်တဘိဒ် ကွၢ်တဖိထီၣ်စဲး, ကွၢ်တဖိထီၣ်စဲးလီၤ. တၢ်ဘိဒ်ဘီၣ်ဃဲးဘီၣ်ဃီးညါဧါ, တၢ်ဘိဒ်ဘီၣ်ဃဲးဘီၣ်ဃီးညါဖးဒိၣ်ဧါ. တၢ်ဘိဒ်ဘီၣ်ဃဲးဘီၣ်ဃီးဧါ. ဟဲဒံးထံလဲၣ်ဝဲအံၤ, ဒ်အဘိဒ်အယၤသံ, တၢ်ဆိၣ်ဂ့ၤလီၤနီၤ. အဖိဒါ, ဘၣ်လံ, ညၣ်ထံကဖျးနၤလီၤ, လံတကၠီဒီးခိၣ်အံၤလံ. အဘိဒ်ထီ, တဂီၤညါအံၤဒ်, အဘိသွါထီၣ်စ့ၢ်နီၤ, အဖိဒါနီၤ နဖီၣ်လံလံ, လံလံ, အဘိဒ်သွါတဖိစ့ၢ်နီၤ. အဘိန့ၣ်ဝဲဒၣ် တပျၢ်, ခံပျၢ်, ဝဲဒၣ်ခံပျၢ်, တၢ်ဆိၣ်ဂ့ၤယၤဒီးလီၤနီၤ, အီၣ်ဂံၢ်အီၣ်ဝါဒီးလံနီၤ ဖိဒါဧၢ, ဖိဒါအီၣ်ဂံၢ်အီၣ်ဝါဒီးညၣ်ထံဖိလံနီၤ, တၢ်ဆိၣ်ဂ့ၤဆိၣ်ဝါလီၤ. အဝဲပကတဲလၢအဂ့ၢ်တကဲးနီၤ, မၤကတနံၤ ယကနၣ်ဝဲဒၣ် သရၣ်ဒိၣ် Doctor အီနၢညိၣ်, အဝဲ ဆှၢတၢ်ဘါ စံၣ်တဲၤတဲလီၤတၢ် တဲဝဲဒၣ် တၢ်မၤလိဝဲဒၣ် cell, တၢ်မၤလိဝဲဒၣ် DNA ဒီးပှၤကညီတဂၤအပူၤန့ၣ် အိၣ်ဒီးတၢ်လုၢ်ဒိၣ်ပှ့ၤဒိၣ်လၢ ပတဲလၢအဂ့ၢ်အကျိၤတဘၣ်အိၣ်အါမး. အဃိန့ၣ် ကစၢ်ခရံာ်တဲဝဲဒၣ်, ကစၢ်ခရံာ်တဲဝဲဒၣ် ပှၤလၢမၤန့ၢ်ဟီၣ်ခိၣ်ဒီဘ့ၣ်ဒီးသးသမူမ့ၢ်လီၤမၢ်လၢအဘျုးအဖှိၣ်အဂီၢ်တၢ်မနုၤမးတအိၣ်. အဝဲယဲဒ်ပအဲၣ်ဒိးတဲဝဲဒ်မး, မဟါကတနံၤန့ၣ် ယလဲၤစဲၤတခွဲ တဘျီန့ၣ် တၢ်ဆိကမိၣ်ဆံးန့ၣ်နီၤ, တၢ်ဆံးဆံးဖိ တၢ်ဆိကမိၣ်ဆံး, ယလဲၤဘျးလီၤတခွဲတဘ့ၣ်န့ၣ် ယလဲၤမၤဝဲဒၣ်လၢ သ့ၣ်ဒ့ဖိတဒ့ လၢအစၢ်ဒီး ယဆိကမိၣ်လၢ တၢ်ကဟဲအ့ၣ်အီၤန့ၣ်န့ၣ် တမ့ၢ်လၢအဒိၣ်အသွါပသ့ဘၣ်. ဂီၤခီယလဲၤကွၢ်ထံၣ်ဃီန့ၣ် သ့ၣ်ဒ့ဖိတဒ့ကၢ်တူာ်ကၢ်ဘျဲးကၠီ, တခွဲပျံၤယီၤ တခွဲကနၣ်ယီၤ ဟါမၢ်ကၠီ, မၤတဘၣ်, တၢ်ဆိကမိၣ်ဆံးမးနီၤ. ဝံၤဘျီန့ၣ်န့ၣ် ညၣ်ထံတဘိအံၤန့ၣ်န့ၣ် ပှၤမ့ၢ်တဲညၣ်ထံတဘိအံၤန့ၣ် ထီလဲဒီးထီကလဲာ်ဖိတဘိလီၤန့ၣ်န့ၣ် မ့ၢ်တၢ်မၤထီလဲတကဲဘၣ်, ကနံၤဘၣ်ဒၣ်နၤ နကိးညၣ်ထံတဘိန့ၣ် ဟဲစးထီၣ်သးလၢထီကလဲာ်ဖိတဘိလီၤမး. ထီကလဲာ်ဖိတဘိန့ၣ်န့ၣ် ပလဲၤဘျးထီၣ်လၢတခွဲဖိအလိၤတဘျီန့ၣ် ပခွဲဝဲဒၣ် ညၣ်လံာ်ဖျိဖိ, ပခွဲညၣ်လံာ်ဖျိဖိတဘျီန့ၣ်န့ၣ် ညၣ်လံာ်ဖျိဖိလၢန့ၣ်န့ၣ် ပဘျးထီၣ်ကဒီးလၢတခွဲလၢအဒိၣ်ထီၣ် ဘျီဒီး ပလဲၤကဲလီၤလၢလၢၢ်ပဆူၣ်, တဘျီန့ၣ်န့ၣ် အ့ၣ်ဝဲဒၣ်လၢ ညၣ်ထံဖးဒိၣ်တဘိအံၤ, အဃိသတးန့ၣ်ဒီး အဝဲထီၣ်ကလဲာ် ညၣ်လံၣ်ဖျိ ဘျီညၣ်ထံ, အဃိန့ၣ် ထီၣ်ကလဲာ်ဖိတဘိကဲထီၣ်ဝဲဒၣ်လၢညၣ်ထံဖးဒိၣ်တဘိသ့ဝဲလီၤ. တၢ်ခဲလၢာ်ခဲဆ့န့ၣ် အိၣ်ဒီးအလုၢ်အပှ့ၤ, အိၣ်ဒီးအလုၢ်အပှ့ၤလီၤ. ပှၤကိးဂၤဒဲးအိၣ်ဒီးအလုၢ်အပှ့ၤ, ကစၢ်ယွၤစံးတၢ်ဘၣ်တ့ခဲလၢာ်စ့ၢ်ကီး အိၣ်ဒီးအလုၢ်အပှ့ၤသ့ၣ်တဖၣ်လီၤ. အဃိန့ၣ်ဒီး တဂီၤညါအံၤ ပမၤန့ၢ်တၢ်မၤလိ ပဟ့ၣ်ခီဟ့ၣ်နီၤလိာ်သကိးပသးလီၤ. ညၣ်ထံဖိအဂီၢ်ဒီးတၢ်ကလုၢ်ဖိဒ်ဒီး ပကထံၣ်ဘၣ် ပကနၢ်ဟူဘၣ်, မ့မ့ၢ် ညၣ်ထံဖိအကသူအီၤဒ်ဒီး ဘၣ်သ့ၣ်သ့ၣ်မ့ၢ် ပှၤလၢအအိၣ်ယံၤဒီး ကတအီၣ်ဘၣ်အီဝဲဘၣ်လဲၣ်နီၤ, မၤတဘၣ်ဘၣ်, တၢ်ဆိၣ်ဂ့ၤဆိၣ်ဝါ တၢ်ဟ့ၣ်အီၤလီၤ. တၢ်ဘျုး ယွၤဆိၣ်ဂ့ၤကိးဂၤဒဲး.